ကဲအီၤန့ၣ် နဃုတသ့နီတဘၣ်ဘၣ်, လၢပှၤမုၢ်အနၢ်ထီၣ်မံဘၣ်. တမ့ၢ်မးမးပၢ်, ယဲယမါန့ၣ် ဖီတၢ်ဝံၣ်ဝဲကဝံၣ်, လဲၤပှၤတၢ်ဆၢဝံၣ်ကဝံၣ်, အဝံၣ်နဲသး ယပၢ်ဖီန့ၢ်သုတခွးဘၣ်မး. ယဲယမူဒါအိၣ်လၢ ယဘၣ်ဟးစံးဝဲတၢ်. ဒီးနတကျၢၤဒီး ဘၣ်မနုၤနကဲတဂီၤသးပှၢ်လီၤ. နံၣ်ပီ သိ နံၣ်ပီနံၣ် မၤလီၤ, ဆ့ၣ်နီၤလၢ ဖိခွါ, နဟဲက့ၤလၢဟံၣ်မးမနုၤလဲၣ်. ဒီးပၢ်, ဒီးဖိပၢ်ဒီးဟဲက့ၤလၢဟံၣ်သ့ၣ်ဘၣ်လီၤ. ကဲအီၤန့ၣ် နဃုတသ့နီတဘၣ်ဘၣ်, လၢပှၤမုၢ်အနၢ်ထီၣ်မံဘၣ်, နထီၣ်မံပှၤမုၢ်န့ၣ်, ယဘၣ်ဖျါနၤန့ၣ်, ယကၠိထီၣ်ဒီဒူၣ် ထီၣ်ပှဲၤပှဲၤယဖိသၣ်ဃံလီၤ. အဃိန့ၣ်ဒ်သိးကၠိကတၢၢ်, ယဘၣ်ဒွးဆဲးလီၤ. ပၢ်, ယဲ နကဲတၢ်မူတၢ်ဖးဧါ, နတ့လီၤဝံၤနဘၣ်ကွၢ်ထွဲ, တၢ်န့ၣ်နမူနဒါလီၤမးပၢ်. ယဲပၢ် ပှၤတဲကၠိဝဲဒၣ်အိၣ်ဒီး, တၢ်ကဲထံၣ်န့ၣ်ကၠိတဲပှၢ်တဂ့ၤ, လၢယတဲနၤ နဟဲက့ၤဟံၣ် နဟဲက့ၤမၤမနုၤ. ပၢ်လၢယလီၤဘဲမ့ၢ်ဘၣ်သးမ့ၢ် နမ့ၢ်အိၣ်လံ. မ့ၢ်, နအိၣ်လၢနမၤဟံၣ်နမါတဖီကဲနၤမ့ၢ်ဧါ. ပၢ်, ယမံၤပှၢ်ဒီးယမါတအိၣ်ဝဲ, ယဲအလဲၤဘါလၢဆၣ်, ယဲအတကိးယၤ တပှ့ၤဘၣ်တၢ်နီတမံၤ, အဖီမ့ၤဒီးကပှ့ၤယဘၣ်, ကိးဂီၢ်ဒီးတပှ့ၤဘၣ်ယဘၣ်. တၢ်ကီလီၤမးနတဲ, နအိၣ်တဝီလၢနဖျၢၣ်န့ၣ်, နကမ့ၢ်တဝီလၢဖျၢၣ်. တမ့ၢ်မးမးပၢ်, ယဲယမါန့ၣ်ဖီတၢ်ဝံၣ်ဝဲကဝံၣ်, လဲၤပှၤတၢ်ဆၢဝံၣ်ဝဲကဝံၣ်, အဝံၣ်နဲသး ယပၢ်ဖီန့ၢ်သုတခွးဘၣ်မး. လၢဘဲမ့ၢ်မ့ၢ်ဧါတဲ, ယဒၣ်နၤမံၤခီလီၤလီၤတသ့ဘၣ်, ယကစးနၤတၢ်သၢမံၤ, နစံးဆၢမ့ၢ်ဘၣ်တမံၤန့ၣ်, လၢယဖီပှၤကတုၤတဖၣ်န့ၣ်, ပှၤလၢအီၣ်ဘျဲ. ယပၢ်ကစးချီလံ ယပၢ်လၢ ယကစးန့ၣ် နစံးဆၢမုာ်ဧါ, မ့ၢ်နမုာ်ဧါက့ၤဝဲ, စံးဆၢမုာ်ဝဲ, ကစး, မ့ၢ်ကန့ၣ်, တၢ်ကတိၤ, နဘၣ်တ့ၢ်နီၤ, ယကစးနၤ, လၢနမါတဝီန့ၣ်, တဝီသးပှၢ်န့ၣ် ဘၣ်မနုၤအကိးလၢဒိၣ်ဟူဖၢန့ၣ်. ဒီးပၢ် အဖိတူၢ်လိၤလိၤကိးဒိၣ်ဟူဖၢဝဲယၤ. ကမၣ်လံနၢ်ဟူဧါ, အဝဲန့ၣ်, လၢညါန့ၣ် အအီၣ်မ့ၤန့ၣ်တနံၤန့ၣ်ခွံဘျီ, အဃိန့ၣ်ဟူဖၢဒိၣ်လီၤ ခဲန့ၣ်ဝဲကိးလၢဒိၣ်ဟူဖၢ, အီၣ်မ့ၤအီၤဘၣ်, မ့ၢ်ဝဲယၤဖိဘၣ်, ယကစးနၤ, ခံထံၣ်တထံၣ်နီၤ, တၢ်မ့ၢ်ကၠိခါန့ၣ်, ဒ်နကိးအူအါအူအါန့ၣ် အဘၣ်လဲၣ်. တၢ်ကၠိလီၤလၢဒိၣ်ဖိညၣ်ဖိသးဖံလီၤ အဟးကိးဝဲန့ၣ်. မ့ၢ်ဘၣ်ဖိခွါ, ယတဲနၤ, အသုဃုဖၢလီၤဘၢလီၤန့ၣ် အသုဟးကိး. ပၢ်တဆိကမိၣ်ဘၣ်ဒီးပၢ်. ယကစးနၤဝဲ, တၢ်ကတိၤလၢခံကတၢၢ်တတိၤလီၤ. နဖံးမ့ၢ်တဘၣ်ဝဲဒီး နလီၤဒိဝဲနၢ်ဟူဧါ, နအိၣ်တဝီလၢနဖျၢၣ်န့ၣ်, နဟဲက့ၤမ့ၢ်လၢယဟံၣ်, နဆိကမိၣ် ညီလၢၤဘၣ်, ပလီၤဘဲဘၣ်ဟဲက့ၤအီၣ်. ကမၣ်လံကမၣ်လံနၢ်ဟူဧါ, လၢနဟံၣ်တၢ်တအိၣ်နီတမံၤလီၤန့ၣ် နဟဲက့ၤမ့ၢ်လၢဟံၣ်မ့ၢ်ဧါ. ယကစးနၤ, တၢ်ကတိၤသၢတိၢ်န့ၣ်, နစံးဘၣ်နီတတိၢ်ဘၣ် က့ၤဝဲက့ၤက့ၤဝဲ, နအီၣ်မ့ၤလီၤဘၣ်. အိၣ်ယၤဘၣ်, တၢ်လၢမိၢ်ပၢ်အံၤ ဃုထီၣ်ခါလီၤ တကွၢ်ထွဲလၢၤဘၣ်. အၢယၤ အၢယၤ, ယကွၢ်နၤဒီး နလီၤဘဲဖးဒိၣ်ညါ. လီၤဘဲဖးဒိၣ်ဝဲယၤ. အံၤ ကဲမ့ၢ်ဝဲ, အီၣ်မ့ၤလၢမနုၤ, အီၣ်မ့ၤဒီးနၤလၢလၢကၢဘၣ်, အီၣ်မ့ၤဒီး တခီသၣ်သိးလီၤအိၣ်. တခီသၣ်သိးလီၤ. ဒီးဘၣ်လံတခီသၣ်သိး, ဒီးယကၠိဒီဒူၣ်ယဲ ယပှဲၤဒၣ်တန့ၢ်ဘၣ်. ဘၣ်လၢတိၢ်တခီသၣ် ဘၣ်သိးတခီသၣ်လီၤ ကဲကဲဝဲ. ကဒိးတၢ်တခီသၣ်သိးဒီး ဟးကးတၢ်ဒိၣ်ဒိၣ်ထၢ, ဆဲးလၢမ့ၢ်ကဒိးတၢ်တၢ်ဝံတၢ်ဆၢ ဆဲးလၢဆီညၣ်. အိၣ်ဒီးမါလၢမါတဖီကနၤမ့ၢ်ဘၣ်ဟီ, ကဲကဲဝဲ, ပာ်တၢ်နၤယဲနီၤ. ခီသၣ်သ့ၣ်, အီၣ်မ့ၤခီသၣ်သ့ၣ်ဘၣ်ပာ်တၢ်န့ၣ်ဒီး ယီမ့ၢ်ဝံယီခဲလၢာ်ဘၣ်. ဟီ, နီၢ်တဆဲးဒၣ်ဒီး, မ့ၢ်ဒၣ်ဒုး ဖါတံၢ် အိၣ်, ပကွဲးအိၣ်လၢ, အိၣ်လံအံၤ, ဟ့ၣ်, နကဲမနုၤဒ်လဲၣ်, ယအိၣ်ဒီးဝဲလၢန့ၣ် ယကဲတဝီသးပှၢ်နီၤ, ယၤ ယမူဒါအိၣ်လၢ ယဘၣ်ဟးစံးဝဲတၢ်, နကဲစံးဒၣ်ဖိ, နကစဲးမနုၤစဲးဒံး, န့ၣ်လီၤ ယတစံးလၢၤဘၣ်. ယကနၣ်လီၤမံၤ, နစံးဆၢယၤမ့ၢ်ဘၣ်န့ၣ် ယပဲထွဲနၤတဝီလၢာ်လီၤ, နကစၢ်မနုၤလဲၣ်, မ့ၢ်ကနကမ့ၢ်ကျဲ လၢန့ၣ် တၢ်ဂ့ၢ်အရ့ဒိၣ်ကၢဖိ, နမံၤယလဲၣ်, ယမံၤကၠီဆံးဝဲလီၤ, မၤဟုဒိၣ်နၤမံၤဖျၢၣ်လဲၣ်, ဒီး ယမံၤဒီး မၤဖံဒီးအိၣ်ယမိၢ်ယၤ, နမံၤလၢနအိၣ်ဖှိၣ်နၤဆၢကတီၢ်ဖဲလဲၣ်နသ့ၣ်ညါ, နတၢ်စံးဒ်ယၤလဲၣ်, ဆၢကတီၢ်ဖဲလဲၣ်ဒ်ပသ့ၣ်ညါဘၣ်, ပတကျၢၤဒံးယၤန့ၣ်ခါ ဒီးနတကျၢၤဒီး ဘၣ်မနုၤနကဲတဝီသးပှၢ်လီၤ, ဒီး ယကဲသ့ၣ် ဘၣ်ဆၢနၤတမံၤဧါ, နတကျၢၤယၤဒီး ဒ်သိးနကပူၤဖျဲးတဝီလၢပူၤန့ၣ် စးလီၤပီၢ်ပၠးနမံၤဒ်လၢကလီၤဝါကီၢ်န့ၣ်, ယမံၤဧါ, KYAW ကၠီ, CHAY ဆံး, ဝံၤလံယကလဲၤနီၤ, ဟဲ, လဲၤန့ၣ်ဒံးလဲၣ်, အိၣ်ထီၣ်ဒံးတမံၤဒံး ပှၤကလုၢ်ဖျၢၣ်လီၤဃာ်လၢ နၢ်ဟူဘၣ်ဘျီဘျီဒီး နၢ်ဟူဘၣ်ဝဲယၤဘၣ်, ပှၤခံပူၤ, နၤလီၤမးနီၤ, မၤဘူယၤ, ဆိကမိၣ်ဘၣ်ပျံၤနၤ နကဲယပၢ်နာ်က့ပျံၤဘၣ်, ပျံၤယၤဘၣ်, နမၤယၤမနုၤလဲၣ်, နဆၢလၢကွံာ်